ဖုယီၢ်ပြိတပှၢ်တၢ်ကလံၤထံၣ်ဘိကဖျါ, ထံၣ်ဖျါညါဘၣ်ဒီး ခွ့သ့အိၣ်ဒၣ်ကလီၤ, ဝံပှၢ်တၢ်ကလံၤလၢသ့ၣ်ခီၣ်ထံး ထံၣ်ဘိကဖျါန့ၣ်ကီ ညါ, ဖဲလံဧါ, တမ့ၢ်မး လဲၤကွၢ်ဖးခါလီၤမး, ဒီးနဘၣ်လဲၤဒိးဖးယဲခဲန့ၣ်, ကဲ ဒါလီၤန့ၣ်နချီဘ့ၣ်ဧါ, ဒါန့ၣ်အချီတဂ့ၤ, ကဲ ဒါန့ၣ် အချီ, ချီန့ၣ်ဒ်ပတမၤဘၣ် အလီၤလီၤလီၤ, ဒီး အိၣ်ကပလဲစဲးဒံးဒီး ဝဲဒၣ်ဟဲက့ၤ, အီကါသး, အီကါသး, ဒီကါသး, အီတမီခၣ် ခံမီခၣ်, မၤတဂ့ၤ, ဘၣ်ယၤဒံးဝဲလဲၣ်, ဘၣ်ထံၣ်အီၤလၢမုၢ်ထူၣ်တၢ်ဘါ, ဘၣ်ထံၣ်အီၤလၢမုၢ်ထူၣ်တၢ်ဘါလီၤ, တမ့ၢ်, အန့ၣ်မ့ၢ်မံခ့ဒံးဒီး, အန့ၣ်မ့ၢ်မံခ့ဒံး, ဝဲဒၣ်မံတဘျဲဒီး အိၣ်ဝဲနဲပှၤတဲဒၣ်ဒီး တဲအပှဲၤဒီးပူၤနီတမံၤဘၣ်မ့ၢ်ဝံၤ, တဲလဲၤလဲၤ, သရၣ်, တဝီညါအံၤဒ့ၣ်သုတဘ့ၣ်, ဖဲပျၢ်တဲာ်န့ၣ်ဝဲဒၣ် ချဲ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  ဟးဃုအီၣ်ဒီး, ဒ့ၣ်သုဝဲ ဒ့ၣ်, သ့ၣ်ညါ တထံၣ်နီတဘျီဒီး ကၠီမ့ၢ်တၢ်, နလဲၤဒ့ၣ်အီၣ်တၢ်ဖိဃၢ်, ကၠီမ့ၢ် ကၠီမ့ၢ်, သ့ၣ်ညါလီၤ, ဒီးသရၣ်, အဲၣ်ဝါခံဂၤန့ၣ်, ဝါခံဂၤလီၤ ကိးညါကဲး, ဒီးသရၣ်စီဘျ့, သရၣ်စီဘျ့, အသကိးတဂၤန့ၣ် အမံၤဒ်လဲၣ်, အခုၣ်ဧါ, ဟးတဘူၣ်လၢၤဘၣ်ခီၣ်ဘျူးလံ, မဟါခီၣ်ဘျူးညီန့ၣ်ကွၢ်မးအံၤ, မ့ၢ်မၢနဟး, ကၠီမ့ၢ်, ဆီဟးလၢခီၣ်ကၢ်, ပၢ်ကိးဒီးထဲဝံၤထဲကညီဝံၤဒီး မ့ၢ်လဲၤတုၤဝဲန့ၣ်ဒုးပှၤကမၤနၤလီၤ, ဟးဆီကၢ်ဒီး, ဆီဟးဒီးဆီခီၣ်ကၢ်ဒီးလွဲၤလီၤလံ တိဝဲ, အတိ လၢညါဆံးဆံးလီၤ အဖးဒိၣ်လီၤလံ, ပှၤဃဲဃဲဃဲ အတၢ်, အပရၢ, အဝဲ ဘၣ်ကၠီမ့ၢ်ကၠီလီၤ မ့ၢ်ပၢ်တၢ်ဆှၢလီၤ, ကၠီဝဲလၢတဲနၤဖိလီၤဖီ, ခံပူတကူာ်ကဲလံဒီး, ပှၤကညီလဲၤလဲၤ, ပှၤကညီတအီၣ်မ့ၤနီတဂၤ, မူကၠံအီၣ်မ့ၤ, မူကၠံအီၣ်မ့ၤချုးလီၤဝဲလဲၣ်, ကရက့ၤလံဧါ, တၢ်ခါအံၤ, က့ၤသူၣ်ဧါ, သူၣ်ဝဲယကဟံးန့ၢ်ကဒီးဖျၢၣ်န့ၣ်လီၤ. ဟဲ ကဒီးဖျၢၣ်တဲဖးယါဒ်, တဲဖးယါတမၤဘၣ်, မတၤဒုလီၤ, သးကပှဲၤအီၤ, မၤယပှဲၤ, ဆဲးန့ၢ်အဖီလၢပကိဒံဧါ, ကမၢဟဲဘီၣ်လီၤစဲးဒံး တဲဝဲကလဲၤဘီၣ်, အိၣ်ဝဲလၢဟံၣ်န့ၣ်, မူထူတၢ်ဘၣ်ပျၢ်မး, ဟဲနပလဲချုးလီၤဝဲလဲၣ် ယုာ်လၢ မူထူတၢ်ဘၣ်ပျၢ် နက့ၤလၢ 4 နၣ်ရံၣ် 5 နၣ်ရံၣ် နလဲၤလၢဘၣ်န့ၣ်, ဖံကၠီဝါဃးအိၣ်တပျၢ်ဝံၤမး နဟဲက့ၤဘၣ်လီၤ. လၢမၤတဝံၤထီၣ်ဘၣ်, ဝံၤဝဲတၢ်တၢ်အိၣ်လီၤဒီး, ကဘၣ်ဒံး, ကဘၣ်မၤ, ဘၣ်ဒံးပာ်ပ့ၤကပ့ၤ, ကပံတၢ်, ကပံတိၣ်, တံဒါတၢ်ဘီၣ်လီၤတၢ်အိၣ်ဒီးလဲၤဘှီစဲး, တံဒါဘှီစဲးသ့လီၤ စဲး, စဲး, တံဒါလဲၤဘှီ, န့ၣ်အစဲး, ကပံတၢ်ဒၣ်လဲာ်, သ့ဃုာ်ကပံတၢ်, အစဲးန့ၣ် ကနီမဟါကယဲၢ်, အပျံၤအိၣ်ဒံးတခါဒံးရၣ်ဧါ, ဘၣ်ထီထီၣ်အပျံၤဒံး, ထီဒၢ, ကလါသိကီၢ်ခိ, ငါမပာ်, ကလါသိကီၢ်, ကလါသိကီၢ်, ကလါသိကီၢ်ဒ်ပတမၤ, အထိကလါထိ, ထိသိကီၢ်, ဝဲဒၣ်ဟးမၤတြီယၤန့ၣ်, ဒ့အီၣ်လၢၤဘၣ် ဒ့သံလံ, ဘၣ်ပာ်လီၤန့ၢ်ဖုယီၢ်အဆၢလီၤန့ၣ် လီၢ်မံၤလီၢ် ခီၣ်ဖံးခိၣ်ဧါ, အိၣ်ဆီလီၤ, ချုးဝဲလဲၣ်, သရၣ်မ့ၢ်ဘၣ်, ဝၤလူန့ၢ်ဝဲက့လီၤ, စဲးမၢၣ် စဲးမၢၣ်, စဲးမၢၣ်ဟဲ, သရၣ်စဲးမၢၣ်, သရၣ်စဲးမၢၣ်, က့ၤလၢကီၢ်ပယီၤလံ, လဲၤလၢပူၤ, ဒီးကီၢ်ပယီၤ လဲၣ်, တနံၣ်ဧါ, ကွၢ်ဖျါလီၤဝဲလၢ တၢ်ခံးလံယအိၣ်န့ၣ်, ထံၣ်ယၤလၢၤဘၣ်, ကပီၤလီၤ, ယလီၤတဲာ်လၢဖၣ်ကပူၤ, ထိၣ်ဆူညါအဂီၤလီၤယၤအံၤ, တနံၣ်ခီ, အိၣ်လၢ ဖၣ်ကပူၤလံ, ယလီၤတဲာ်လၢဖၣ်ကပူၤ, အယၤအိၣ်, ဟီၣ်ခိၣ်တမ့ၢ်ဘၣ် ခီၣ်ဖံးလီၤ, မဲာ်လးကါယအ့ၣ်တန့ၢ်ဘၣ်, ဘၣ်အၢဒီးဝဲဒၣ်, ညၣ်အီၣ်ပလၢ်, ဒီးတထံၣ်လၢၤမၤကၠီမ့ၢ်, ယအိၣ်ဖဲလဲၣ်, နဒုးနဲၣ်တၢ်ဂီၤဂီၤ, တထံၣ်လၢၤမၤ, ဟါ, ပကၢ်, ပဂီၤတဖျါလၢၤမၤပကၢ်, ပစိၤသီကီး, ကၠိတဘ့ၣ်ဟဲ, နဆဲးအဖိဒံဧါ, လၢ သရၣ်လွံၢ်ဂ့ၤသ့ၣ်အိၣ်န့ၣ်, ဝဲဒၣ်ဟဲတုၤနီတဘျီဒံးဒ်လဲၣ်. ယကနၣ်အပဲာ်လိန့ၣ်ဆံးဂီၢ် ဆံးဘၣ်အပဲာ်လိန့ၣ်, ဝဲတမၣ်ဒီး, စဲးန့ၣ်သိး, သိဟဲတမၣ်ဘၣ်, လိၣ်လၢသိဟဲတမၣ်ယလၢ်, ဒီး တၢ်တဘ့ၣ်န့ၣ်မတၤလဲၣ်, နထံၣ်ယၤဒံးဧါ ကၠီမ့ၢ်, ဟါ, နကွၢ်တဝီတဖျါလၢၤဘၣ်, ဖဲလဲၣ်အိၣ်, မ့ၢ်ကအိၣ်ဖဲတၢ်တဘ့ၣ်ပူၤဒီး, ယဖျါလီၤခါလီၤ ယသံထီဒၢလံ, လဲၤဆီလၢတၢ်ဝၢ်ဒီး, ဟါ, လဲၤဆီပာ်လၢတၢ်ဝၢ်. ဘၣ်လဲၣ်အဲၣ်, မလဲၣ် တိၢ်ဝံၤလံ. တဲလၢ အိၣ်လၢဟီၣ်ခိၣ်တလီၤန့ၣ်, ထံၣ်န့ၣ်, ထံၣ်လၢတၢ်ခံး, တၢ်နအိၣ်တမ့ၢ်ဒီး အကပီၤလံ. ယဘၣ်အိၣ်တဒၢန့ၣ် နကဲကပီၤ, နကဲထိၣ်ဆူညါ, ထိၣ်ဆူညါအဂီၤ, ဃၣ်မဲာ်လံ, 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 ယဆီန့ၣ်နၤလၢန့ၣ်, ယအံၤ, ဆိလီၤခံ, ဝဲန့ၣ် နကပီၤကရုၢ်ဝဲန့ၣ်, အမၤကၠီမ့ၢ်သံဝဲသိး, ထးဘိဘိဘၣ်ယၤဒီး, ထိၣ်က့အံၤ ကၠီမ့ၢ်လီၤမၢ်ဝဲလီၤ, ကၠီမ့ၢ်န့ၣ် အတဖျါဘၣ်ယဝဲန့ၣ်, ဖျါဝဲ, အဖျါဘၣ်မုၢ်ဟါ, ထိၣ်ပနၢ်အံၤဟဲလံ, ဟဲဒၣ်ဝဲ, ပပီၤမံၤရဲကါများ အများကြီးတွေ့လို့လေ။ လမ်းမကြီးတစ်လျှောက်မှာ လမ်းမကြီး ပှၤမံၤမးကၢၢ် ပှၤမၤရၤထၢၣ်တဘိန့ၣ်နီၤ, ပှၤကဲဒိၣ်ထၢၣ်တပှၢ်လီၤဝဲ, လမ်းမကြီးတစ်လျှောက်မှာ ပှၤမံၤလၢကါမး လၢတဲလိာ်သ့ အိၣ် ဒီးတကဲ ဟီလ့လ့ ပမၤတီ မၤဂ့ၤနၤကလိၣ်ဘိတကိး လၢပှၤတဲအကၠိတီၢ်ဒိၣ်လီၤ ကၠီမ့ၢ်လၢ အမ့ၢ်ကၠီဒီး ကၠီယၤ ဘၣ်အီၣ်ယၤမၤပျဲၢ်ဃီလၢကတၢၢ် မိၢ်ကံက့ၤလၢမဟါလံဧါ, တမ့ၢ် ဟဲဖိဝံၤက့ၤလီၤ မုၢ်ဟါလံက့ၤန့ၣ်, တရၣ်လီၤလဲၣ်, တဟါန့ၣ်ဘူးကဟါလံတၢ်, ဃုနၣ်ရံၣ်လံ, တံထီနါသးဒီး တံထီနါသးဒီး, အိၣ်ဝဲ, တၢ်ဂဲၤလိာ်, ဝဲပတီၢ်ဘိ, အိၣ်ဝဲ, okay, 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 အလၢ်နၤဝဲဒၣ်နၤန့ၣ် ခီဘၣ်အၢ, တၢ်မၤဂ့ၤတနၤ, ပျီလၢဟ့ ပျီလၢဟ့ ပျီလၢဟ့, အဝဲမၤဒၣ်ထံၣ်တဘိန့ၣ်ပှၤဖးနၤ, ပာ်ဒိၣ်အထံၣ်ယါဝဲ နဖိဆူၣ်လီၤလံဧါ, နဖိဆူၣ်လီၤလံဧါအံၤ, ဘၣ်နီတမံၤဘၣ်, ကမ့ၢ်နဖိပှ့ၤဧါလဲၣ် သၢဂၤလၢခံဂၤ, ဟဲဟးဘူၣ်ဝဲနၤဝဲဒၣ်ခီဘျိလၢမဟါလံဒံးပှၤဒုးဟး, လၢမဟါဝဲလံ တသးမဲဒၢး, တသးမဲဒၢးအဆီလီၤဧါ, ဒီးခီတူာ်တကပၤဒီးဟးခီလ့ၣ်ခိၣ်တပၤ, နတၢ်ဆီလဲၣ်, ယတၢ်လဲၤဝဲလီၤ, ပှၤတနၤန့ၣ် တၢ်မုၢ်ခီၣ်ဆီလီၤ, ကၢ်လၢဝဲတပၤဒီး ဒီးကၢ်လၢဝဲတပၤ တုၤလၢဝဲတကပၤယဲဒီး, ဘၣ်လံသၢ, ဘၣ်လံအခီ, ဆီတဘ့ၣ်ဟးဂီၢ်ဂ့ၤနီၤ, တၢ်မၤဒဲနီၢ်ဟၢဖၢလီၤ, ယတဲဘၣ်တၢ်ဒီး ကၠီမ့ၢ်, ကၠီမ့ၢ်ချုးလၢတဘျီညါဃီဒီး, ကဘျီကဘျီစဲးဖိမးတဖီၣ်ဖိဘၣ် ဖီၣ်ဖိတချုးတဒါယဲဒၣ်ဝဲဒၣ်န့ၣ်, ဘၣ်လၢအိၣ်ဘှံးယၤ, နအိၣ်ဘှံးယၤအံၤ, အမါလဲၤယဲအဖိတၢ်ဆါဟံၣ်ယၤဒီး, ကၠိတဘ့ၣ်တရံးလီၤ, အိၣ်လၢလၢခွါ, အဖျိးလံ,